ထါအံၤ ဂီၤလၢအဂ့ၤ ဟါလၢအဂ့ၤ ဖိသ့ၣ်လံၤသ့ၣ်ဧၢ, ထါညါခဲအံၤ တၢ်စူၤလီၤထီၣ်လံ, လၢဖုမံၤလၤအိၣ် ဖုမံၤလၤကတဲလီၤဒၣ်တၢ်လၢပျၢၤတဖျၢၣ်လီၤ. ဒိကနၣ်ဝဲကိးဒံကိးဂၤဒဲး, တဲဝဲဒၣ်လၢပျၢၤတဘျီန့ၣ်နၤ အဝဲဒၣ်ပှၤနီၢ်ဒီမိၢ်ဝၤအိၣ်ဝဲဒၣ်ခံဂၤန့ၣ်နၤ, အိၣ်ဝဲခံဂၤဒုး မၤတသ့အီၣ်တသ့ဘၣ်, ဖဲးအီၣ်သံၣ်ဖဲးအီၣ်ဃုာ်လီၤနၤတန့ၣ်ဒုး, ဖဲးသံၣ်ဖဲးဃုာ်, လၢအတခွါမုၣ်တဂၤန့ၣ်ဒုး မၤတသ့တဘၣ်က့ဘၣ်နၤ, အဖိဝဲဒၣ်န့ၣ် ဖဲးသံၣ်ဖဲးဃုာ်က့လီၤနၤ, ဒီတခွါခံဂၤန့ၣ် မၤသံၣ်မၤဃုာ်ဖဲးဃုာ်ဖးညါန့ၣ်, ဖဲးဃုာ်ဒီးအီၣ်လၢအီၣ်ပှဲၤက့နၤ, လၢဝဲတဂၤဖဲးဃုာ်အီၣ်လၢ, ယံာ်ဘျီအဝဲတဂၤန့ၣ်ဒုး အမါဒုးဒၢထီၣ်လံနၤ, အမါဒၢထီၣ်တဘျီဒုး ပှၤ သူၣ်ခုသးခုနီၤ, တခွါဝဲတဂၤဒုး ဒၢထီၣ်လံက့ ပှၤအံၤ တဲဝဲဒၣ်, ခွါဧၢ, အံၤဒုးပလဲၤကျီနီၣ်ဖျးမံၤယါဒုး သူၣ်ဖှံသးညီဂ့ၤမးနၤ, တဲဝဲဒၣ်အံၤဒုး ပကလဲၤ ပဖိမ့ၢ်အိၣ်ဖျဲၣ်ခဲကိာ်န့ၣ်ဒုး ဒ်သိးနၤဒီးယၤဒုး ပကဘၣ်အီၣ်ခီၣ် ပကဘၣ်ဒီဒိၣ်ဒီး ယဲဒုးယတဲအိၣ်နၤတသ့ဘၣ်နၤအံၤဒုး, ကွၢ်လၢနတၢ်ဝံနတၢ်ကၠီၤလီၤ, အဝဲဒုးဖိလံၤဒုး ပှၤအိၣ်န့ၢ် 7 လါဘျီတၢ်အိၣ်လီၤက့နၤဒ်န့ၣ်ဒုး အိၣ်လီၤဘျီဒုး အံၤဒုးမၤတဘၣ်ဘၣ်, ယဲဒၣ်အံၤဖိခွါအံၤဒုးအိၣ်လီၤလၢအပိာ်ခွါ နဲဒၣ်မးခွါ, အိၣ်လီၤလၢအပိာ်မုၣ်လီၤ, တဲဝဲဒၣ် လဲၤဖှိၣ်ဝဲဒၣ်အဒ့န့ၣ်ဒုး တပူၤဃီလီၤနၤ, သ့ၣ်တထူၣ်ဃီလီၤ. အိၣ်လၢမုၢ်ဆါခီန့ၣ်ဒီး တဲဝဲဒၣ် ဖၢၣ်ဖးဝဲဒၣ်စၢၤဂၤဖျၢၣ်ဖျၢၣ်န့ၣ် တၢ်ဟီဖၢၣ်လီၤအစၢၤတဖျၢၣ်ဃီလီၤ, နဲဂ့ၤမး နၤတခံဂၤန့ၣ်ဒုး ပှၤအံၤ တၢ်လၢအဖိခွါတဂၤဒုး ယုၢ်န့ၢ်ဒၣ်အမံၤလၢ ကၠီတနၢ်ဖိနၤ, လၢအပိာ်မုၣ်တဂၤန့ၣ် ယုၢ်န့ၢ်အမံၤလၢနီၢ်သ့ၣ်လၣ်ဘီနၤ, တဲဝဲဒၣ် ပှၤအံၤ ကၠီတနၢ်ဖိနီၢ်သ့ၣ်လၣ်ဘီဒုး ဒိၣ်ထီၣ်တၢ်ဒိၣ်ထီၣ်တကဲးကဲး တကဲးကဲးနၤထံၣ်န့ၣ်ဒုး, မ့ၢ်တထံၣ်န့ၣ်ဒုး ပှၤ အဝဲအိၣ်ထံၣ်န့ၣ်ဒုး အိၣ်လဲၤဖဲးသံၣ်ဖဲးဃုာ် ဒီတခွါခံဂၤန့ၣ် ပှၤသူၣ်ဖှံသးဖှံဂ့ၤမး ဖိတဂၤဒီးတဂၤယါန့ၣ်ဒုး ခါဘၣ်လၢ ဘုသၣ်ဂီၤထီၣ်န့ၣ်ဒုး ကိးဝဲလံနၤ, ဖိမါဒုးလဲၤတသ့တဘၣ်လၢၤဘၣ်, ဘၣ်ကွၢ်ဒံၣ် ဘၣ်ကွၢ်ဖိလၢဟံၣ်လၢဃီနၤ တဲပၠးတၢ်န့ၣ်ဒုး ကွၢ်ဒံၣ်ကွၢ်ဖိန့ၣ် တဲဝဲဒၣ်ဖိနုၤတနံၤဒီးဒိၣ်ထီၣ်တကဲး, တနၤဒီးဒိၣ်ထီၣ်တကဲးနၤ, ယဲယဲတၢ်ဟးသ့ထီၣ်လၢထံၣ်န့ၣ်ဒုး ဟးသ့ပှၤကစၢ်သူၣ်ခုသးခုနၤ တဲပှၤဖုပှၢ်ဧၢ အံၤဒုး ဖိဟးမ့ၢ်သ့ဒုး ပကလဲၤကျီစၢၤ နနီၣ်ယ့ၤ ဖိကအီနုာ်မ့ၢ်န့ၢ်ခံဂၤန့ၣ် တဲဝဲန့ၣ် ကွၢ်ဝဲအဖိန့ၣ် အိၣ်ယံာ်ထီၣ်ထီထီၣ် ယံာ်ထီၣ်ထီထီၣ်ဒုး နထံၣ်န့ၣ်ဒုး ပှၤလိၣ်ဘိထီၣ်လံ နထံၣ်န့ၣ် သ့ကူးဘုသ့ကူးဟုထီၣ်လံ တထံၣ်န့ၣ်ဒုး တထံၣ်န့ၣ်ဒုး ကၠီတနၢ်ဖိန့ၣ် ဖိသၣ်ခွါထီၣ်လံယ့ၤ နထံၣ်န့ၣ်ဒုး ပှၤအံၤ နီၢ်သ့ၣ်လၣ်ဘီဒုး မုၣ်ကနီၤထီၣ်နၤ ဒိၣ်ပိာ်မုၣ်ဂ့ၤမးယ့ၤ ကၠီသ့ၣ်လၣ်ဘီ ကၠီတနၢ်ဖိဃီဒုး နဒိၣ်ပိာ်ခွါဒုးဂ့ၤဂ့ၤဝါဝါယ့ၤလီၤ နတဲဒၣ် ပှၤတုၤလၢမုၣ်ကနီၤ ဒိၣ်တုာ်ခိၣ်ပှဲၤလံ တဲဝဲဒၣ် အဝဲ နီၢ်သ့ၣ်လၣ်ဘီန့ၣ် မုၣ်ကနီၤ 30 အခိၣ်ယ့ၤနၤ တုၤလၢ ဖိသၣ်ခွါဃီန့ၣ်ဒုး ဖိသၣ်ခွါ 30 အခိၣ်ယ့ၤနၤ တဲဝဲဒၣ် ပှၤ တၢ်ဒၢးန့ၣ်ဒုး တဲပၠးတၢ်န့ၣ်ဒုး အဒ့ၣ်စၢၤအိၣ်တစဲးဖိ မုၢ်ဟါဒုးအတခွါန့ၣ် ဘၣ်လဲၤလီၤဟးလၢအဒၢးန့ၣ် ကၠီတနၢ်ဖိလဲၤကၠီဒီးအတနၢ်တဖျၢၣ်ယ့ၤ တဲဝဲဒၣ် လဲၤဒ့တနၢ်ကြုၤကြုၤ ကြုၤကြုၤနၤ ထံၣ်ထီၣ်တခွါမုၣ်ဆ့ၣ်နီၤတဲအိၣ်တကိးဒၣ်န့ၣ် ကၢ်အဲၣ်ကၢ်အီနၤဒီတခွါခံဂၤန့ၣ် ပှၤတဲဝဲဒၣ်ခွါမုၣ်ဧၢ, အံၤဒုးခဲဂီၤဒုး ပကဘၣ်လဲၤကူးဘုကူးဟု, နၤဧၢ, တဲဝဲဒၣ်လၢန့ၣ်, တဲဝဲဒၣ်ဧၢ, တမူသ့ၣ်တကိးသ့ၣ် တမုၢ်သ့ၣ်တခွါသ့ၣ်ဧၢ, ခဲဂီၤသုနတဂၤကကူးကျၢၢ်ဘုလဲၣ်နၤ, တဲဝဲဒၣ်, ဝဲတဂၤဃီဒုးယၤနၤ, ပှၤလဲၤကူးဘုကူးဟုန့ၣ်ဒုး တလီၢ်ဝံၤတလီၢ်, တလီၢ်ဝံၤတလီၢ်နၤ ကိး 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 ကိးဘုဝဲဒၣ်န့ၣ် သံၣ်ဃုာ်သ့ၣ်မတၤဝံၤလၢာ်လံ, တထံၣ်န့ၣ်ဒုးအိၣ်က့ၤလၢဘၣ်လၢ တဂၤလၢဃုာ် တဂၤလၢဃုာ်လီၤ, နီၢ်ထံၣ်န့ၣ်ဒုး ပှၤတဂၤလၢဃုာ် တဂၤလၢဃုာ်န့ၣ်ဒုး ပှၤပူၤတပှၤ ပိာ်တပှၤလီၤ. ထံၣ်န့ၣ်လၢဝံၤဒုး နၤပိာ်ယၤပိာ်ဝံၤလံထံၣ်ဒုး တိၢ်နီၣ်ဖှိၣ်လီၤဒီးသးလံ, တဲပျးတၢ်ဒုး တိၢ်နီၣ်ဖှိၣ်လိာ်သးန့ၣ် တမ့ၢ်ဘၣ် တဲဝဲဒၣ်အံၤဒုး ပကလဲၤဝံၣ်ပှၤဘုလၢန့ၣ်ဒုး ပှၤ ဘၣ်တကိးမုာ်မး, နတမုၣ်ကနီၤ 30 အခိၣ် အနီၢ်သ့ၣ်လၣ်ဘီ ဖိသၣ်ခွါ 30 အခိၣ်န့ၣ် အဝဲဒၣ်ကၠီတနၢ်ဖိ, နတံၢ်န့ၣ်ဒုး ပှၤ ဒ်န့ၣ် မ့ၢ်လီၤနုာ်လၢ အဝဲဒၣ်ကၠီတနၢ်ဖိအမိၢ်ဒုး ပှၤအံၤ ဖိခွါဧၢ တဲဝဲဒၣ်အံၤဒုး မၤတဘၣ်ဘၣ်, ယဝဲဒၣ်ဒုးဘၣ်ဒီးဟဲအိၣ်ဒီးနၤ ကတုၤဖဲအံၤလီၤ, တဲဝဲဒၣ် အ့ ဒီးမၤဒ်လဲၣ် တဲဝဲဒၣ် နအိၣ်ဒီးပှၤတုၤဖဲဒုး ပမၤဘၣ်ဝဲလဲၣ်, တဲအံၤဒုး အါ မၤတဘၣ်တဘၣ်ဘၣ်ဒုး သ့ၣ်ညါဘၣ်, တဲဝဲဘၣ်ဒီး ယၤဒုး ဒ်သိးပှၤဟဲထီၣ်လၢ ဒုးလီၤခိၣ်ဒ်သိး ဟဲဝံဟုသးဒုး ဘၣ်ဒီးတအါဘၣ်, တဲဝဲဒၣ်ယကဘၣ်က့ၤလီၤ, လီၤဒုး တဲဒၣ်ဒီးအဖိခွါဒီးအဝၤဝံၤဘျီဒုး တထံၣ်န့ၣ်ဒုး ဝဲဃၣ်ကနူၤဃီၤသးန့ၣ်ဒုး ဝဲသံ, တထံၣ်န့ၣ်ဒုး အ့ မိၢ်တဂၤဒုး သံဒီးဒုးမၤဒ်လဲၣ်, အိၣ်တ့ၢ်က့ၤပၢ်န့ၣ်, အိၣ်တ့ၢ်ဝဲဒီးအပၢ်န့ၣ် နတဲဝဲဒၣ် အိၣ်ဝဲဒီးအပၢ်ဒုး ပှၤတမ့ၢ်ဘၣ် ဖိခွါဧၢ, အံၤဒုးနမၤသံမၤဃုအီၣ်အီဒုးလၢလၢပှဲၤပှဲၤ, နတထံၣ်န့ၣ်ဒုး တမ့ၢ်မၤလၢတၢ်အိၣ်တၢ်ယၢၤထဲန့ၣ်တၢ်ယံၤဘၣ်, အီၣ်အီဒုးလၢပှဲၤဂ့ၤမးနတဲဒၣ်, အီၣ်တၢ်အီၣ်တၢ်အီလၢအဂၤဒုးတအိၣ်ဘၣ်, အိၣ်မိၢ်ဂ့ၤဒီးအီၣ်မိၢ်ဂ့ၤ အိၣ်အံသၣ်ဒီးအီၣ်အံသၣ်လီၤ နတဲပျးဒၣ်န့ၣ် မ့ၢ်တထံၣ်န့ၣ်ဒုး ဝဲလဲၤ နလၢတခွါမုၣ်ဒီးမုၢ်ဟါလီၤဒၣ်, အမိၢ်သံမၤ ဂ့ၤမ့ၢ်ကၠီထံဝဲအမိၢ်ဝံၤဘျီဒုး တထံၣ်န့ၣ်ဒုး ပှၤလၢအဝဲဒၣ်ကၠီတနၢ်ဖိန့ၣ် တၢ်န့ၣ်ကဘၣ်လၢပှၤဖဲးခါနၤတဲဝဲဒၣ်, မၤတၢ်ဝံၤဘျီဒုး အခါဘၣ်ဒီးလၢဖဲးဒီးလံ တဲဝဲဒၣ်, လဲၤဖဲးသံၣ်ဖဲးဃုာ်လီၤ တဲဝဲ ခ့ခါဘျီဒုး ကၠီတနၢ်ဖိန့ၣ် ဝၢ်လီၤဖဲးလီၤနၤထံၣ်န့ၣ်ဒုး ဖဲး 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 ပှၤ တထံၣ်န့ၣ် ဝံၤပူၤ နၤန့ၣ်ဒုး အါ အဝဲဒၣ်ဝံၤဘျီဒုး လဲၤဖဲးကၠီဒီးတခွါမုၣ်ဒီး ပှၤတခွါမုၣ်န့ၣ် နၤထံၣ်န့ၣ်ဒုး လဲၤဖဲး ဖဲး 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 ဖဲးဝဲဝံၤ နၤထံၣ်န့ၣ်ဒုး ဖဲးဝံၤပှၤဝံၤညီ ကဆှၣ်ဒၣ်ယဲနၤထံၣ်န့ၣ်ဒုး ပှၤမ့ၢ်ဒူလၢ်တဘ့ၣ်ခံဘ့ၣ်န့ၣ်ဒုး မၤအဂ့ၤမး နၤထံၣ်န့ၣ်ဒုး ပှၤတံၤတဲဝဲဒၣ် ယပၢ်ဒုးမၤသးအိၣ်တမုာ်အါဘၣ်နၤ အ့ ဒီးနပၢ်တဂၤအိၣ်ဂ့ၤနမိၢ်လီၤဒီး နပၢ်တဂၤအိၣ်တမုာ်ဒီးမၤဒ်လဲၣ် နမၤ ဒီးအံၤဒုးမၤဒ်လဲၣ် အံၤဘျီမုၢ်ဂၤအဖါတံၢ်ဟဲအိၣ်တကိးဝဲန့ၣ် မုၢ်မ့ၢ်ဟါလီၤဒီးတမူဒီးကိးပှၤ တဲဝဲဒၣ် ကၠီတနၢ်ဖိအပၢ်န့ၣ်လိၤလၢအဝဲၢ်နၤ အဝဲန့ၣ် တဂၤလိၤလၢအပုၢ် အဝဲနီၢ်သ့ၣ်လၣ်ဘီအပၢ်န့ၣ် တဲဝဲဒၣ်တမ့ၢ်ဘၣ်က့ၤဒံဧၢ, အံၤဒုးဘၣ်ဒီးနီၢ်က့ၤဒုး, ကၠီဒုးဘၣ်ဒီးကပျးထီၣ်နီၢ်ခံလီၤ, ဒ်သိးလၢပှၤဟဲလၢသံၣ်လၢဃုာ်, ဝံဟုသးဒုး စှၤယါဒုး ကၠီဒုးကဘၣ်က့ၤလီၤပျးနီၢ်ခံလီၤ, အံၤဒုး မၤဒ်လဲၣ် ဒၣ်ဒုးက့ၤပျးဒီးနီၢ်ခံအိၣ်တ့ၢ်က့ၤ အိၣ်ဒီးနဖိဒိၣ်မ့ၢ်အိၣ်ဒီးနၤန့ၣ် ဃုဂီၤကယၤဂီၤက့ၤ နထံၣ်န့ၣ်ဒုး, မၤဒ်လဲၣ် ဃုကယၤကယၤဒုးတၢ်, အဝဲန့ၣ် ပကဟုကယာ်သ့ဧါ တၢ်ဖိသၣ်ခွါလံဒီး ဘၣ်ကိၢ်ဘၣ်ဂီၤဘၣ်, ဒီးအပၢ်န့ၣ်ဒုး တဲဝဲဖိခွါဧၢ, အံၤဒုး ပၢ်ဒုးဘၣ်ဒီးကက့ၤပျးနမိၢ်ခံလီၤ အံၤဒုး, ဒီးပၢ်ဒီးနက့ၤပျးမိၢ်ခံ ပကအိၣ်ဂ့ၤပှဲၤဂၤလဲၣ်, အိၣ်လၢတမူကျါတကိးကျါအသိးန့ၣ် လၢမုၢ်ဂၤဖါတံၢ်အသိးန့ၣ် မၤတဘၣ်ဘၣ် တဲဝဲဒၣ်အံၤဒုး အိၣ်တၢ်န့ၣ်ဒုး အဝဲဒၣ်တနွံဧါ တနွံဘျဲၣ်ဒုးတဲ ဖိခွါဧၢ, ဘၣ်ဒီးပၢ်ဒုး ကက့ၤလီၤ တထံၣ်ဒုး, တထံၣ်ဒုးမၤဒ်လဲၣ်, ပှၤတဲဝဲဒၣ်အိၣ်လၢလုၢ်ပူၤထါပူၤဒီး ပၢ်နမ့ၢ်က့ၤဒၣ်ပှၤဘျီဒုး မၤဒ်လဲၣ်, ပအိၣ်တ့ၢ်က့ၤတဂၤလီၤအံၤဒုး, အဖိခွါန့ၣ် ဒိအီၤလၢထါတဖျၢၣ်န့ၣ် တဲဝဲဒၣ် တၢ်မုာ်လၢပမိၢ်အိၣ်ဒံး, တၢ်မုာ်လၢပပၢ်အိၣ်ဒံး, တဲဝဲဒၣ်ပၢ်ဧၢ, အိၣ်လၢမ့ၣ်ထံးန့ၣ်မ့ၣ်ကဲၤဒံး, အိၣ်လၢဖါထံးန့ၣ်ဖါကဲၤဒံး, ပၢ်ဧၢ, တဲဝဲဒၣ်, ပမိၢ်ဒီးပပၢ်မ့ၢ်သံ ဒ်မ့ၢ်လီၤပံာ်ထံလီၤသံးလီၤ, တဲဝဲဒၣ်. ဖိခွါယၤဒုးဘၣ်ဒီးကက့ၤဒီးကက့ၤ, အပၢ်ဃၣ်ကနူၤဂီၤသးဒ်ဂီၤဒီး အဝဲသံလီၤနၤ အပၢ်န့ၣ်ဒုး အပၢ်န့ၣ်ဒုးသံလံ, ထံၣ်န့ၣ်ဒုး, ပၢ်သံဘျီဒုး ပှၤအါဒီးတမူဒီးအတကိး ဒိသံလီၤထိး ဒိသံလီၤဆီနၤဧၢ, မၤဘူၣ်မၤဘါဝဲအပၢ်န့ၣ်, နထံၣ်န့ၣ်လဲၤပာ်ဝဲလၢအမိၢ်ဂီၤထံးန့ၣ် မၤဂ့ၤမၤဝါမၤလုၢ်အုၣ်ထါ, တၢ်ဝဲလၢညါဒုးအိၣ်လၢမၤလုၢ်အုၣ်ထါ, မ့ၢ်ဟူဝဲဒၣ် 3 နၤဒီး 3 နၤ, မ့ၢ်ဟူလၢ 7 နၤဒီး 7 နၤလီၤ. မ့ၢ်ဟူဒီးအမိၢ်န့ၣ်န့ၣ် 7 နၤ, အပၢ်န့ၣ် 7 နၤယဲလီၤ, တဲယၤကၠီသနၢ်ပူၤန့ၣ်, တထံၣ်န့ၣ်ဒုး ဒီးတမူဒီးတကိးဒုး မၤထါဒုးမုာ်မး, အဆှၣ်လီၤတၢ်ကစုၣ်န့ၣ်ဒုးသ့ၣ်ညါဘၣ်, မၤလုၢ်အုၣ်ထါလီၤ, ပိာ်မုၣ်ပိာ်ခွါဒုးသ့ၣ်ညါဘၣ်, အဒီဒူၣ်ဒီထၢမုၢ်ဆ့ၣ်ထီၣ်တထံၣ်န့ၣ်ဒုးသ့ၣ်ညါဘၣ်, ကျ့ၤထါ, ကျ့ၤထါဝံၤဘျီဒုး, ကျ့ၤထါဝံၤလံ, ကွဲက့ၤကလာ်ဘျီဒုး, တဂီၤ တဂီၤခံဂီၤဘျီဒုး နါသရီၣ်ကဝဲၤလီၤဒုး ခဲဂီၤဒုး, နါသရီၣ်ကဝဲၤလီၤ, ဘၣ်ကလၢမုၢ်ဟါလီၤဘျီဒုး, ပှၤစံၣ်ကျံၣ်အူမီလံ, ထံၣ်န့ၣ်ဒုး ပှၤစံၣ်န့ၢ်ဝဲအပၢ်ကျံၣ်န့ၣ်, စံၣ်စံၣ်စံၣ်ဝံၤ, ပှၤထီၣ်န့ၢ်ဒီးအကနဲလံ, ထံၣ်န့ၣ်ဒုး, ထီၣ်န့ၢ်ဒီးဝဲအကနဲဝံၤဘျီဒုး မုၢ်ဟါလီၤဒီးမၤဒီးထါတနၤဘျီဒုး မုၢ်ဆါလဲၤအဝဲအပၢ်လိၤန့ၣ် နထံၣ်န့ၣ်ဒုး, လဲၤအလၢအပၢ်လိၤဘျီဒုး ပှၤလၢပှၤမၤဘူၣ်ဖးသီထီၣ်အပၢ်န့ၣ် ဘၣ်လၢတထ့ဖိခွါတဂၤ ဟဲဟးယဲနၤ ပှၤကွၢ်နီၣ်သ့ၣ်လၢဘီဂ့ၤနၤ, ပှၤတၢ်အိၣ်တၢ်ယၢၤဝဲတဂၤန့ၣ် တဲပျးဝဲန့ၣ် ကၠီသနၢ်ဖိန့ၣ် ခိၣ်ဘိၣ်နွံဘိၣ်ညါနၤတဲဝဲ မ့ၢ်တထံၣ်န့ၣ်ဒုး အဝဲလဲၤလၢအဃုာ်လီၤနၤ ထံၣ်န့ၣ်ဒုး ဘၣ်လၢမၤဘူၣ်ဖးသီပၢ် ဘၣ်လၢပှၤဆူးဃုာ်နၤ ထံၣ်န့ၣ်ဒုး ပှၤဆူးဃုာ်ဘျီဒုး အဝဲလဲၤလၢအဃုာ်န့ၣ်နၤ လဲၤတၢ်တနံၤန့ၣ်ဒုး တၢ်ခ့ခါကဘၣ်လၢဆူးဃုာ်လံ, တထံၣ်န့ၣ်ဒုး ဝဲလဲၤတဲတၢ်ဖိလံၤတၢ်ဖိဃါဧၢ, အိၣ်လၢကီကျါတဂ့ၤ တဲဝဲဒၣ်မ့ၢ်ဂုာ်မ့ၢ်ဒါ မ့ၢ်တၢ်ဃံပအူ, အအံၤဒုး သၢသီဒုး ယကဟဲဒွဲၣ်လီၤ စံၣ်ကွံာ် တဲဝဲဒၣ်ဘျီဝဲ အဆှၣ်ကီတဲကီကီလၢဃုာ်န့ၣ် အဆှၣ် ဆှၣ် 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 ဆှၣ်ဝဲဝးဘျီဘျီ ဝဲက့ၤလၢဟံၣ်နၤ က့ၤလၢဟံၣ်ဘျီဒုး မုၢ်ဟါလီၤ အီၣ်မ့ၤအီထံတဂၤလီၤ ဒၣ်အိၣ်တ့ၢ်အီၣ်ဖီဘျီအံၤဘျီ ဘၣ်လဲၤလီၤလၢတခွါမုၢ်ဟံၣ်န့ၣ် ဘၣ်ဒီးကအိၣ်တစဲးအံၤတဲဘၣ်ဒၣ် အီၣ်မ့ၤအီထံဝဲအီထီၣ်မိၢ်ဖိခွါဖိခွံထီၣ်ခိၣ်ဟူထီၣ်တနၤခါဘျီလဲၤလီၤလၢ အခွါမုၢ်ဟံၣ်နၤ လဲၤလီၤလၢအခွါမုၢ်ဟံၣ်ဘျီဒီး ဒွဲၣ်ဖိဒိၣ်ခွါဧၢ, နဲဒၣ်နကလဲၤဒွဲၣ်ဃုာ်လၢ ခဲဂီၤဒုး ယကဘၣ်လဲၤမၢလီၤက့ၤ ယဲယလဲၤမၢလီၤဝံၤလံ တံၤတဲဝဲဒၣ်, သၢသီဒုးယကလဲၤဒွဲၣ်ယဲနၤ, နခဲဂီၤဒုး တံၤကလဲၤတဲဘၣ်ယဲနၤ တဲအိၣ်တကိးတၢ်တကူသ့ၣ်န့ၣ် အီၣ်တဘျုးတၢ်ယါဘှၢဘှၢဘှၢနၤ, ပှၤတထံၣ်န့ၣ်ဒုး တဲအိၣ်တကိးတၢ်ဝံၤဘျီဒုး ဘျီလၢဖးဖီမုၢ်ကွၢ်မုၢ်ကၠီသနၢ်ဖိဟးက့ၤထီၣ်ဒီးသနၢ်ဒီးဂုာ်လံ, ဂုာ်လံဟးက့ၤဟးက့ၤတုၤလၢဒီးတီၢ်လီၤမံလီၤတဲန့ၣ်, မုၢ်မုၢ်ဆ့ၣ်ထီၣ်ဂီၢ်, အတံၤန့ၣ်ဘိၣ်ထီၣ်ဒီးမ့ၤဘိၣ်ထံဘိၣ်ကၢနၤလဲၤ, လၢအဃုာ်အံၤလဲၤတုၤလီၤဒုး, တၢ်ဖိလံၤဖိဃၢ်ဧၢ, အံၤဒုးပကဒွဲၣ်လီၤ, ပှၤလဲၤတဂၤလၢဃုာ်လဲၤတဲ ခံဂၤလဲၤတဲ, တၢ်ဃုာ်ဘူးလိာ်သးဒီးဃုာ်တဘျ့ဘျၣ်ဃီယါန့ၣ်ဒုး သၢသီပှဲၤထီၣ်ဒုး ပကဒွဲၣ်ကိးဂၤဒဲးလီၤ, တဘျီဃီလီၤဧၢ, တထံၣ်န့ၣ်ဒုး ကၠီသနၢ်ဖိဘၣ်ခိးတံၢ်န့ၣ်လီၤ. ကၠီသနၢ်ဖိအိၣ်ဝဲလွံၢ်သီဘျီဒုး လဲၤလံ. တထံၣ်န့ၣ်ဒုး မူဒီးတကိးမ့ၢ်လဲၤဒွဲၣ်ထီၣ်တထံၣ်န့ၣ်နၤ မ့ၢ်အူပိာ်ဝဲတူတူတီတီသ့ၣ်ညါဘၣ်, တၢ်ဖိလံၤဖိဃၢ်အိၣ်လၢကီကျါလၢတဘ့ၣ် တအိၣ်ဘၣ်နၤ ကၠီသနၢ်ဖိဃုန့ၣ်, တၢ်တမံၤမးတအိၣ်ဘၣ် ကစံၣ်ထီၣ်လၢဝဲလဲၤထူကဖၣ်န့ၣ်, အတၢ်စံၣ်ထီၣ်ဒၣ်ဟုၣ်အီၤလၢာ်ကၠီထံၣ်န့ၣ်ဒုး တၢ်စံၣ်ထီၣ်ဒၣ်ဟုၣ်လၢာ်ဘျီဒုး, တထံၣ်န့ၣ်ဒုး မၤတဘၣ်လၢ ထံၣ်န့ၣ်ဒုး ဃုပာ်မၠါဒုးပိာ်ဝဲဒုးဒုးဒုး, ပှၤ တထံၣ်န့ၣ်ဒုး မုၢ်ဟါ အိၣ်ခိးမ့ၣ်အူန့ၣ်, အိၣ်ခိးမ့ၣ်အူမုၢ်ဟါလံ, တထံၣ်န့ၣ်ဒုး မုၢ်ဟါဘျီဒုး သုဝဲဟးဘျံးခိၣ်ဟးက့ၤန့ၣ် ဟးက့ၤတုၤဘျီဟံၣ်လၢဃီ, အတုၤဝဲဒၣ်က့ၤတုၤဘျီဒီးအဖိ အိၣ်ဒီးပိာ်မုၣ်ဒီး ဖီဂုာ်ဖီထံဝဲန့ၣ် က့ၤတုၤဘျီဒုးသ့ၣ်ညါ, ဂုာ်ဒၢၣ်ထီၣ်ထံတဂၤန့ၣ်, ဒၢၣ်ထီၣ်ထံဒၢၣ်ထီၣ်နိကွဲးဝံၤ အီလုၢ်ထံအီလုၢ်နိ, အီလုၢ်ဘျီဒုး သ့စံၣ်ထီၣ်မ့ၤ သ့စံၣ်ထီၣ်ထံဘျီန့ၣ် ဝဲဆီထီၣ်မ့ၤလံ လၢလၢၢ်ဆီခိၣ် ဆီထီၣ်မ့ၤလၢလၢၢ်ဆီခိၣ်ဘျီဒုး အဝဲ ဆ့ၣ်နီၤတုၤလီၤဒီး မိၢ်ဂ့ၤသူမိၢ်ဂ့ၤသၣ်ထံၣ်န့ၣ် မ့ၤမံထံမံလၢာ်ကၠီ, ဆ့ၣ်နီၤအီၣ်တဂၤလီၤ အီၣ်ခီခီယၢၤထီၣ်ဒီးအမိၢ်ဒီးပၢ်န့ၣ်, မိၢ်ပၢ်ဒုးတအိၣ်လၢၤဘၣ်တဂၤ, အီၣ်မ့ၤအီထံဘျီဒုး ခွံထီၣ်ခိၣ်ဟူထီၣ်တနၤခါဘျီ လဲၤလီၤလၢအတခွါမုၣ်ဒၢးန့ၣ် လဲၤလီၤလၢအတခွါမုၣ်ဒၢး လဲၤတဲအိၣ်တကိးတၢ်ဒီးမုၣ်အတခွါဝံၤ ဟးအိၣ်တကိးမုၣ်ခိၣ်မုၣ်ကနီၤယ့ၣ်နၤတၢ်, ဒီးအတမူဒီးအတကိးယ့ၣ်ထံၣ်န့ၣ်ဒုး လဲၤတဲဒၣ်ဘျီ အါ ခဲဂီၤဒုး ပကဘၣ်လဲၤကွၢ်ဂီၤဃုာ်အီၣ်မ့ၤအီထံဝံၤဒုး, မုၢ်ဆ့ၣ်ထီၣ်မံ မံမံမံမုၢ်ဝါထီၣ်ထံၣ်န့ၣ်ဒုး ဖီမ့ၤဖီထံဝံၤဘျီဒုး အီၣ်မ့ၤအီထံဝံၤ ဘိၣ်ထီၣ်ဒီးမ့ၤဘိၣ်တဂၤတဘိၣ်တဂၤတဘိၣ် လဲၤကွၢ်ဃုာ်လီၤနၤထံၣ်န့ၣ်ဒုး လဲၤကွၢ်အဃုာ်ဘျီဒုး ပှၤမ့ၢ်ဃုာ်တဘၣ်န့ၣ်ဒုး မ့ၣ်အူဘၣ်မ့ၢ်အဒုးန့ၣ် ညိကုာ်ခံတကုာ်တအိၣ်လၢၤဘၣ်နၤ တဲဘၣ်ဒၣ်န့ၣ်ဒုး ညိကုာ်ခံတအိၣ်လၢၤဘၣ်ဒုး ပှၤအူညီဒုးတဘၣ်ဂိၢ်ဘၣ်ရှ့ န့ၣ်ဒုး တဘၣ်ဂိၢ်လၢၤဘၣ် တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး အူနၤ အိၣ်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 တဝဲတုၤလၢ အဝဲဒၣ်တၢ်လါလီၤ မူခိၣ်ဟဲစူၤလီၤလံ တထံၣ်န့ၣ်ဒုး ထိၣ်ဒိလီၤသးနၤဧၢ တထံၣ်န့ၣ်ဒုး မုၣ်ကနီၤ 30 ဃုာ်တဘ့ၣ်န့ၣ် ဃုာ်လၢအအံၣ်ရၢၢ်န့ၣ် တမုၢ်ထူၣ် မုၢ်ဟါဒီးထိၣ်ဒီးလၢအသီတဘ့ၣ် ပၢ်တပျုာ် တပျုာ်ပျုာ်ဝံၤ ကဆှၣ်ဒၣ်လၢာ်ကၠီကိးလီၤဒဲးနၤ ပှၤတထံဖိခွါတဂၤ ဟဲအိၣ်တကိးအခွါမုၣ်မးမးလီၤနၤ ပှၤအိၣ်တကိးနၤ ခွါမုၣ်ဒုး ဝဲပာ်သ့ၣ်ညါပာ်သ့ၣ်ခိးသးဘၣ်န့ၣ် ပှၤအတၢ်တဲအီၤအံၤဒုး မုၢ်ဂၢ်ဖါတံၢ်ဧၢ ယဲအိၣ်ကိးနဖိမုၣ်ဒုးတၢ် ယကွၢ်လၢနတၢ်တအိၣ် နတၢ်တယၢၤဘၣ်န့ၣ် နၤအဃိန့ၣ်ဒုး နဖိမုၣ်တဂၤ နမ့ၢ်ဘၣ်ဟ့ၣ်လီၤယၤဒီး ယကဟံးညီလဲၤအိၣ်လဲၤအီၣ်က့ၤဒီးယၤ အ့ ဒီးမၤဒ်လဲၣ် လဲၤအိၣ်တုၤ လဲၤအိၣ်သ့ဧါ မၤအီၣ်သံးမၤအီၣ်ဃုာ် လၢဃီဘုဖိဂ့ၢ်ထီၣ်မါလဲၤပျၢ်ခံတသ့ဘၣ်နၤ ပှၤအဝဲထံၣ်န့ၣ်ကၠိရှါဟဲလီၤနၤ တထံၣ်န့ၣ်ဒုး အဝဲသ့ၣ်ညါလံနၤ ထံၣ်န့ၣ်ဒုး ပှၤတခွါမုၣ်ဒုး တၢ်တကနၣ်ဃုာ်လီၤဒိၣ်ဒိၣ်လၢၤဘၣ် တကနၣ်ဃုာ်ဘၣ်နါမက့နၤ အဝဲသးတဆံးဘၣ်နၤ ဝဲကၠိရှါဂုာ်ကျဲးစၢးလၢအတၢ်န့ၣ်နၤ လၢအဃံအဃုာ်န့ၣ်ဒုး ပှၤဝဲန့ၣ်အဲၣ်တၢ်လၢအဂ့ၤ အဲၣ်တၢ်လၢအဝါ အဲၣ်တၢ်လၢနီၢ်ပျီပျီလီၤ ဃုာ်န့ၣ်ဒုးသ့ၣ်ညါဘၣ် နီၢ်ကခဲဘၢန့ၣ်တအိၣ်ဘၣ် ပှၤတုၤလၢကျီဒိးလိာ်သးဒုးသ့ၣ်ညါ ကျီနီၢ်န့ၣ်ဒုး ဝဲဒုးသးတလၢာ်တခွါမုၣ်မး မုၢ်ဟါဟါန့ၣ် ဟးက့ၤကျီနီၢ်ဝံၤလဲၤ လဲၤအိၣ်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 တနံၤဘၣ်တနံၤ နံၤဘၣ်တနံၤနၤ ယံာ်ထီၣ်ယံာ်ထီၣ်ဘျီဒုး ဘုန့ၣ်ဆွဲဘီထီၣ်တဘျီ ခွါမုၣ်ဂီၢ်လၢန့ၣ်ဂီၢ်ဒုး ပှၤပိာ်ခွါဟဲနုာ် တဲဝဲဒၣ်အမိၢ်ပၢ်န့ၣ် နဘၣ်လဲၤအိၣ်က့ၤဒီးယၤလၢန့ၣ်လီၤ နအိၣ်ဖဲသ့ဘၣ်အံၤ ဒီးမ့ၢ်ဘၣ်လဲၤအိၣ် ဒီးပကလဲၤအိၣ်ဒၣ်ဝဲ ဒုး နမၤသံၣ်မၤဃုာ်မ့ၢ်ဝံၤဒုး ပှၤ အတခွါမုၣ်ဃီဒုး တလီၢ်ကီလဲၤဘၣ် အတၢ်တခွါအိၣ်ဒီးလၢဃီဒုး တၢ်သးအိၣ်လၢသးလၢနီၢ်ဆံးဆံးလီၤဒီး တၢ်တဂၤန့ၣ်ဟဲတနွံတဘျီ တလါတဘျီမးမး ဒ်ဒုး မုၣ်ကနီၤ 30 အခိၣ်နီၢ်သ့ၣ်လၢ်ဘီလီၤနၤ, ဖိသၣ်ခွါ 30 အခိၣ်ဒုး ကၠီတနၢ်ဖိ နတ့န့ၣ်ဒုး ပှၤ မုၢ်ဂၤဒုး ဝဲဒ့ထီၣ်ဒီးတနၢ်န့ၣ် တဲဝဲဒၣ်လဲၤ နီၢ်သီ ကၠီတနၢ်နီၢ်သ့ၣ်လၢ်ဘီ တဲဝဲဒၣ်ကလီၤဖှၣ်လၢဘုသၣ်ဂီၤလီၤ တဲဝဲဒၣ်, ဒ့ထီၣ်ဝဲဒၣ်တနၢ်န့ၣ် ကုလ့ ကုလ့နတ့န့ၣ်ဒုး ဒ့ထီၣ်ဝဲဒၣ်အတနၢ်လီၤဒုး ပှၤ တဲဝဲဒၣ်တမ့ၢ်ဘၣ် တဲဝဲဒၣ်အံၤ တထံၣ်န့ၣ်ဒုး မၤတဘၣ်လၢၤဘၣ် တဲဝဲဒၣ်အံၤဒုး အဝဲအိၣ် တထံၣ်န့ၣ်ဒုး လဲၤအိၣ်ကိးခွါမုၣ်ဝံၤဟးက့ၤထီၣ် နထံၣ်န့ၣ်ဒုး လဲၤအိၣ်တကိးခွါမုၣ်ဝံၤဟးက့ၤထီၣ်လီၤဒုး ဟးက့ၤထီၣ်လၢ ကန့ၣ်ဝဲမၤထီၣ်လ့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  နီၢ်သ့ၣ်လါကၠီတၢ ကၠီတနၢ်ဖိန့ၣ် နီၢ်သ့ၣ်လါကၠီတနၢ်ဖိ နီၢ်သ့ၣ်လါကၠီတနၢ်ဖိ ကလီၤဖှၣ်လၢဘုဘိလိ ဟးက့ၤထီၣ်နထံၣ်န့ၣ်ဒုး ဟးက့ၤထီၣ် ဟးက့ၤထီၣ် ဟးက့ၤထီၣ်တုၤဝဲဒၣ်လၢအဒၢးန့ၣ် ဟးက့ၤတုၤထီၣ်ကိး ကွၢ်လီၤမဲာ်ကလၤပူၤန့ၣ် တထံၣ်ညါခဲဒုး နဲဒၣ်ဒုးတမ့ၢ်ဘၣ် တဲဝဲဒၣ်အံၤဒုး နကဘၣ်လီၤဖးဒီး နတခွါလီၤ တဲဝဲဒၣ် အအံၤဒုးကဟဲလီၤ ဝဲဒၣ်ကဟဲလၢယအိၣ်ဒုး မ့ၢ်မၤဒ်လဲၣ် တဲဝဲဒၣ်အံၤ တဝီဒုးယတခွါမုၣ်ဒုး မၤတဘၣ်လၢၤဘၣ် တဲဝဲဒၣ်အံၤဒုး ယဲဒၣ်ဒုးခွါဧၢ အံၤဒုးနဲဟးလၢယအိၣ်ဒုး ယပာ်သ့ၣ်ပာ်ညါနၤတဘၣ်လၢၤဘၣ် ယၤဒုးကဘၣ်လီၤမုၢ်လီၤဖးဒီး ယတခွါမုၣ်လီၤ. ဒ်တၢ်ဂ့ၢ်ဝဲအကျိၤဝဲဒုး မ့မ့ၢ်ကန့ၣ်ဒီးကန့ၣ် နထံၣ်န့ၣ်ဒုး မၤတဘၣ်ဘၣ် တဲ အဒိၣ်ခွါတဂၤန့ၣ် လဲၤလၢအအိၣ်က့ၤ နထံၣ်န့ၣ်ဒုး လဲၤလၢအအိၣ်ဘျီဒုး မၤတဘၣ်ဘၣ် ထံၣ်န့ၣ်ဒုး လဲၤလၢအအိၣ်ဘျီဒုး တထံၣ်အံၤဒုး ယဲဒၣ်ဒုး ယမၤတသ့မၤတဘၣ်လၢၤဘၣ် ထံၣ်ဒုးကဘၣ်လီၤမုၢ်ကဘၣ်လီၤဖးဒီးယတခွါလီၤအံၤဒုး မ့ၢ်တထံၣ်န့ၣ်ဒုး ဖးပျဲၢ် တထံၣ်န့ၣ်ဒုး တဲအိၣ်တကိးဒၣ်ဝဲဒီးအဒိၣ်ခွါတဂၤန့ၣ် တထံၣ်န့ၣ်ဒုး တဲအိၣ်တကိးဒၣ်ဒီး အဒိၣ်ခွါတဂၤန့ၣ် ဒိၣ်ခွါတဂၤန့ၣ် တဲအီၤမၤတဘၣ်ဘၣ် အါဂၤဒီးပတၢ်ဟဲဝံၤအါမံၤလီၤ တဲဝဲဒၣ်အံၤဒုး မ့မ့ၢ်ကန့ၣ်ဒီးကန့ၣ် နထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး မၤတသ့ဘၣ် တထံၣ်န့ၣ်ဒုး ခါဘၣ်လၢကိးဘုကိးဟုလံ တထံၣ်န့ၣ်ဒုး ဘုဘၣ်ဂီၤဒီး ကပြုၢ်ပၢ်န့ၣ်ဒုး တထံၣ်န့ၣ်ဒုး တဲဝဲဒၣ်အဒိၣ်ခွါဟဲအအိၣ်တကိးန့ၣ် ယၤဒုးအံၤဒုး ယတလိၣ်ဘၣ် ကၠီဝဲဒုးလၢၤဘၣ် ယတလဲၤကိးဘုလၢပှၤတမူကျါတကိးကျါလၢၤဘၣ် တဲဝဲဒၣ် ကဂုာ်ကၠိဆါလီၤဧါ နတလဲၤဘၣ်ဒုးတသ့ဘၣ် နတဲဝဲဒၣ်အံၤဒုး နမ့ၢ်လဲၤဒုးန့ၣ် ပၣ်ဒီးနၤဒုးမုာ် တဲဝဲဒၣ် ယလဲၤဒုးတၢ်ကီသူၣ်ကီသး ယခွါမုၣ်အီၤဒီးတၢ်ကီသူၣ်ကီသးယ့ၤ လၢမုၢ်ဟါလီၤ ခွါမုၣ်ဟဲထီၣ်ဟးလၢအဟံၣ်န့ၣ် တဘၣ်လိၣ်ကီသူၣ်ကီသးဘၣ် တဲဝဲဒၣ် ဘၣ်ဆၣ်ယလဲၤနာ်က့တပူၤလၢ်လၢ်ဂ့ၤ နမ့ၢ်ထံၣ်ယတၢ်အၢၣ်လီၤန့ၣ် နမ့ၢ်လူၤပျးယၤန့ၣ်ဂ့ၤလီၤ တဲဝဲဒၣ်ခွါ ယၤန့ၣ်သူၣ်တံၢ်သးတီဒီးနၤလီၤ. တၢ်မ့ၢ်သးယကွၢ်ဆၢမဲာ်လၢယမိၢ်ယပၢ်ဒုး ယမိၢ်ယပၢ်တၢ်ကတိၤဒုး ယတမၤဘၣ် တဲဝဲဒၣ်အံၤဒုး ပှၤအမိၢ်အပၢ်က့ၤတုၤန့ၣ် လဲၤတဲဒၣ်ဒီး နတခွါကလဲၣ် နၤအံၤတမ့ၢ်ဒီးနဒီမုၣ်ဒီတခွါ နသူၣ်အိၣ်သးအိၣ်လိာ်သးယါန့ၣ် အတဂ့ၤဘၣ် အမိၢ်ဒီးလၢန့ၣ်လၢတထ့ဖိခွါန့ၣ် နမ့ၢ်မၤနတၢ်အိၣ်နတၢ်ယၢၤ နဘၣ်ကိၢ်ဘၣ်ဂီၤဘၣ် နအီၣ်ဒီးနအီကလၢကပှဲၤလၢကါအံၤကါဘၣ်နၤဧၢ, အမိၢ်တဲအီၤ ဖိမုၣ်ဒုး တတဲအပိၢ်အါလၢၤဘၣ်, တထံၣ်န့ၣ်ဒုး သးတဆံးဘၣ်, မ့ၢ်တထံၣ်ဒုးဖံးတၢ်မၤတၢ်သဲးဝံၤလၢာ်လံ, တထံၣ်န့ၣ်ဒုးပှၤအါနၤ, အဝဲကၠီသနၢ်ဖိန့ၣ်ဒုး အတကိးန့ၣ်ဒုး ဟဲကွဲအီၤနၤဧၢ, ခွါပကဘၣ်လဲၤ ဃုအီၣ်တၢ်လၢ အဝဲဒၣ်ကစၢၢ်ကျါန့ၣ် တဲဝဲဒၣ်ပကလဲၤဃုအီၣ်တၢ်ဖိတၢ်လံၤဒုး အအံၤဒုး တဲဝဲဒၣ်ပကန့ၢ်အီၣ်န့ၢ်အီၣ်ပကါက့ၤကၠီအီၣ်, တ့ထီၣ်ဝဲဒီးချံၣ်က့ၤ ပှၤလၢညါဒုးအိၣ်လၢအချံၣ်က့ၤလီၤ. မ့ၢ်တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး အဝဲလဲၤ ဝဲန့ၣ်ထံၣ်န့ၣ် တကူၣ်သ့ၣ်န့ၣ်ဒုး လဲၤဘျီဒုး ပှၤလၢလီၢ်ခံဂီၤဒုး အတခွါမုၣ်ဒုး ပှၤပိာ်ခွါဟဲပိာ်ကၠိန့ၢ်အမိၢ်ပၢ်လီၤဒုး တလဲၤဘၣ်ဒုး အမိၢ်တအဲၣ်ဘၣ်, အမိၢ်တအဲၣ်အပၢ်ဒၣ်ဒုး ဘၣ်လဲၤပျးထီၣ်ဝဲဒၣ် ပှၤခံန့ၣ် တ့ၢ်ဒုးပှံထီၣ်ဒီးအပိာ်တၢၢ်ပိာ်လီၤဝံၤ မၢလီၤလီၤဝဲတကိးပၢ်န့ၣ် တဲဝဲဒၣ် ယဘုဖိဟုဖိအံၤ တဲဝဲဒၣ်အံၤ ဟံးအီၣ်က့ၤသုယဲဒုး ယကလဲၤလၢညါ ယကအီၣ်လၢညါလီၤ အံၤဒုး ယကမၤလၢန့ၣ်လီၤ လၢ ဖိဒိၣ်ခွါတဂၤအဟံၣ်န့ၣ်ဒုးန့ၣ် မ့ၢ်ယၤဝဲဟ့ၣ်လီၤအီၣ်က့ၤဝဲဒၣ်အတမူအတကိးဘုဖိဟုဖိန့ၣ် ကၠီသနၢ်ဖိအလဲၤဃုအီၣ်ဃးအီၣ်ဒီးအတမူဒီးတကိးန့ၣ် မံလၢအသီဆံးဆံးဘျဲၣ်လံ, အသုဝဲန့ၣ်က့ၤလံ, တထံၣ်ညါန့ၣ်ဒုး က့ၤဘျီဒုး ပှၤန့ၢ်အီၣ်တၢ်အီၣ်တၢ်အီနၤဧၢ, မ့ၢ်လံလူၢ်နူဃဲ မ့ၢ်တၢ်ဖိကူတၢ်ဖိညီနၤဧၢ, နပှၤအံၤ အအံၤဒုး ယန့ၢ်အီၣ်တၢ်ဖိလံၤဖိဃၢ်သၣ်ဃ့အီၣ်အံၤဒုး ယကကၠီၤဝဲဒုး အဝဲဒုးက့ၤမ့ၢ်တုၤဒုး ယကဒုးအီၣ်ဒီးယတခွါမုၣ်ဒီးယတံၤဒီးယမုၢ်ဂၤက့ၤ နတဲဝဲဒၣ်, တဲတကိးန့ၣ် သ့ၣ်ညါနက့ၤမ့ၢ်တုၤဒီးကွၢ်ပှၤနက့ၤန့ၢ်အီၣ် တၢ်ညၣ်ဃ့တဂၤတၢ်ဝံနၤဒ်န့ၣ်ဒုး ဟးက့ၤတုၤလၢအဒၢးဒုးပှၤ မုၢ်ဟါ နသ့စံၣ်ထီၣ်မ့ၢ်သ့စံၣ်ထီၣ်ထံ လဲၤဝံထီၣ်ထံတဂၤန့ၣ်ဝံၤဘျီဒုး အဝဲဟးထီၣ်တကလီၤထံၣ်န့ၣ်ဒုး ဝံၤဒီးလဲၤကလဲၤဒုးအီၣ်ဆိအတံၤတၢ်ညၣ်ဃ့နၤဧၢ, ထံၣ်န့ၣ်ဒုး တထံၣ်န့ၣ်ဒုး ဝဲကၠီၤထီၣ်ဒီးတၢ်ညၣ်ဃ့ နကလဲၤဖုလဲၣ် ပှၤတဲအီၤ နတခွါမုၣ်န့ၣ် နတဘၣ်လိၣ်လဲၤ လၢအဟံၣ်အဃီလၢၤဘၣ်, နတံၤနမုၢ်ဂၤနတအိၣ်လၢၤဘၣ်, လဲၤပိာ်တၢ်ပိာ်ခွါတဂၤခံလူၤ န့ၣ်အသီတဆံလံလၢနယုၢ်လီၤခီၣ်ပူၤန့ၣ်လဲၤလီၤ. ဝဲက့ၤမံလၢ မုၢ်နၤခီဒုး အသးတမုာ်ဘၣ် တထံၣ်န့ၣ် အဝဲသးတမုာ်ဘၣ်ဒုး တထံၣ်န့ၣ်ဒုး ဝဲက့ၤမံဒီးနၤကျၢၤဝဲတမံဘၣ်နၤ, မုၢ်ဆ့ၣ်ထီၣ်ဂီၤလၢ ဆီအိၣ်ထီၣ်န့ၣ်ဒုး ဝဲက့ၤထၢၣ်တ့ၢ်အီၣ်ဖီအီၣ်တဂၤလီၤ. တထံၣ်န့ၣ်ဒုး ဖီအီၣ်ဝံၤအီၣ်ဝံၤ မုၢ်ထံၣ်လီၤခီၣ်ထံးဘျီ အတၢ်က့ၤကျဲလိာ်ဝဲလဲၣ် အီၣ်က့ၤ လၢန့ၣ်ဒီး ဝဲနဲၣ်လီၤက့ၤ အါတထံၣ်န့ၣ်ဒုး ဝဲဝံၤထီၣ်ဒီး ဘုသၣ်ဒုးဝဲလူၤလီၤနၤ တထံၣ်န့ၣ်ဒုး လူၤ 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 လူၤမုၢ်ခံ ပှၤထံၣ်လီၤညီမ့ၣ်အူတပူၤဒုး ဖးဆါလီၤချံၣ်လၢ လူၤမးလူၤ အိၣ်ဘှံးချုးဧါ လူၤ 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 မုၢ်ဟါ အတၢ်က့ၤမံလီၤဖဲန့ၣ် နထံၣ်န့ၣ်ဒုးလဲၤ အီၣ်ဖီအီၣ်တ့ၢ်အီၣ်ဝံၤဘျီဒုး မုၢ်ဟါလီၤလူၤလီၤလီၤ ထံၣ်န့ၣ် မုၢ်ဝါထီၣ်လူၤလီၤ sorry လူၤ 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 ဒီးပှၤသ့ တနံၤကျၢၤမုၢ်ဟါဘျီထံၣ်ဒီးအတၢ်လီၢ်မံမံဝဲန့ၣ် အါ တထံၣ်ဒုး မးတဘၢဘၢမး လူၤ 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 လၢကတုၤလီၤထံဖးဒိၣ်ကျိန့ၣ်န့ၣ် ထံန့ၣ်အိၣ်ဝဲဒၣ်နွံလဲၢ်နၤဒ်န့ၣ် ကတုၤလီၤထံဖးဒိၣ်ကျိန့ၣ်ဘျီဒုး ပှၤမ့ၣ်အူအ့ၣ်ကဲၤ ဒ်နၤတၢ်တလိၣ်ဒုး ကဲၤလၢဟူကဲၤဟူဟူလီၤနၤ ဝဲလဲၤကွၢ်အီၤ တၢ်က့ၤကျီ ဖျါလူၤ ဝၣ်တပၤထီၣ်ကစၢၢ်ကိၣ်က့ၤ ဝၣ်ထံၣ်ဒီးတထံၣ်ချံထံၣ်ထိဘၣ် ထံနွံလဲၢ်န့ၣ်ဒုး ကၠီၤထီၣ်ဒီးအထၢၣ်တဖျၢၣ်ဒုး ဖုလီၤပီၤလီၤနၤထံန့ၣ် ပီၤ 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 ဂၤတလဲၤ ပှၤခိၣ်လီၤဘှၣ်တဘိနၤ ပီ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 ဂၤတလဲၤ, ပီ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  အံၤအိၣ်တ့ၢ်ဂ့ၤ တလဲၤလီၤနၤ ထံနွံလဲၤန့ၣ်ဒုး, ဝဲစးလီၤပီၢ်တုၤထံကံၢ်ဘျီဒုး, ဝဲလီၤအုၣ်သံနၤ ခိၣ်လီၤရၣ်လၢကၠီၣ်ဝဲန့ၣ်ဒုး ပှၤတၢ်တဘၣ်ဘၣ်လၢ ပှၤကဘီဖိတဘ့ၣ်နၤ ဟဲထီၣ်တုၤ ဟဲထီၣ်တုၤဖဲန့ၣ်ဘျီဒုး, ကဘီဘ့ၣ်န့ၣ် အမဲာ်ခံဘံဘူၣ်ဝဲဒီး ကၠီတနၢ်ဖိ အခိၣ်သူန့ၣ်ဘျီဒုး ပတုာ်ဝဲလီၤလီၤတန့ၢ်လၢတၢ်အံၤဒီးပျဲၢ်ဒီးတၢ်လီၢ်လိၣ်အံၤ, ပဟဲလၢခံလၢညါဒီး ကဘီတကဲဘူးနီတဘ့ၣ်ဒီးလၢတၢ်တဘ့ၣ်အံၤ မ့ၢ်အဒ်လဲၣ်တၢ်တဘျီအံၤ, ပျဲၢ်သ့ၣ်ဘီၣ်သ့ၣ်ဧၢ ကဘီတလဲၤကလီၤဆွံဘၣ်မတၤဒုးအိၣ်လဲၣ်တၢ်အံၤယူၤဒံး, အ့ တဲတကူသ့ၣ်ယူၤဘၣ်ကဘိးဘၣ်တၢ်အံၤ, အါဘူး တဂီၤန့ၣ် အပျဲၢ်တဂၤယူၤဝဲဒၣ်ပှၤတတုၤဘၣ်နၤ, အပျဲၢ်နွံဂၤန့ၣ် တဘျီဃီန့ၣ် ဆွံယူၤအါကလၢထီၣ်ဘၣ်ဒီး ပှၤအိၣ်တဂၤနၤ ဒီးလၢထံဖးလၢ်နုာ် ကအိၣ်ဖဲအံၤ, ပှၤတဂၤန့ၣ်ဒုး ဖီၣ်ကစၢ်ဒုး ဘၣ်အါကၠီထီၣ်ပျဲၢ်, တၢ်ထံဃီန့ၣ် အပျဲၢ်ကိးလီၤဒီဒီန့ၣ် ကိးတဲာ်ဝဲဒၣ်ဖဲ ချံကဘီမဲာ်ခံန့ၣ် ကိးတဲာ်ဝဲအခိၣ်သူလီၤ လီၤဆှၣ်ဘျီ ကၠီထီၣ်လၢခိခိၣ်ထံဃီ ပှၤအံၤ ပှၤတဂၤအံၤဒုး သံ ဖဲဒုး ပှၤကဘီနိထီၣ်ကဘီလီၤကဘီ ကၠီဃီလၢတၢ်ဝါန့ၣ်ပှၤနၤ ကၠီထီၣ်လီၤဒုး ပှၤကဘီကစၢ်နာ်က့ၤဘၣ်ဒီး ပှၤမူပှၤနီၢ်ယဲနၤ ပှၤကၠီထီၣ်ပျဲၢ် ဘျၢၣ်ထံ လၢကဘီ ဝဲအူဖှံ အူဖှံ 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 ပှၤ အတၢ်ဟဲလၢာ်ထီၣ်လံ နမ့ၢ်ပှၤတဂၤအံၤဒုး မ့ၢ်အကလဲၤအကက့ၤဖဲလဲၣ် မ့ၢ်ဂဲၤထၢၣ်ပကစၢ်ဒံးတဲဝဲဒၣ် ပှၤအူဖှံ အူဖှံယံာ်ဘျီ လၢာ်ထီၣ် လၢာ်ထီၣ်ယံာ်ကသါထီၣ်လံ နတ့ၢ်န့ၣ်ဒုး ကသါထီၣ်ဘျီဒုး ပှၤ ယံာ်ဘျီတဘျီဘျီခံဘျီ ဂဲၤထၢၣ်ဆ့ၣ်နီၤတဲဒၣ်ဘျီဒုး အါကဝဲဒၣ် ခွါ တဲဝဲဒၣ် မ့ၢ်သးဘၣ်လီၢ်လံဧါ, ဝဲတဂၤတဲအီၤဒုး ဘၣ်လီၢ်လံ မ့ၢ်နီၢ်သးမူနီၢ်ဧါ, မူနီၢ်လံ တၢ်ကၠီဝဲထံၣ်, နကလဲၤကက့ၤယဲၢ်ဆူလဲၣ် တဲဝဲဒၣ်အံၤဒုး ယၤဒုး ယဟဲလူၤဂ့ၤယတခွါမုၣ်အံၤ, တခွါမုၣ်က့ၤပိာ်ပှၤခံ လၢန့ၣ်ဒုး ယတခွါမုၣ်ဒုး အတဘၣ်သးဝဲဘၣ် တၢ်ပိာ်ခွါတဂၤမိၢ်အပၢ် ဘၣ်သးလၢပှၤတၢ်အိၣ်တၢ်ယၢၤနၤဧၢ, အံၤနကက့ၤကဒါဒီး တက့ၤဘၣ်, တဘၣ်ကိၢ်ဘၣ်ခွါ နဘၣ်အဲၣ်နၤဒီးယၤအံၤ ဘၣ်ဒီသိၣ်ဂ့ၤ တဲဝဲဒၣ်, ဒီးမ့ၢ်ဒီသိၣ်ဒီး ဆဲးသွံၣ်အီၣ်ညၣ် တၢ်လၢနလိၣ်ဘၣ်န့ၣ်တဲယၤ, အအံၤ နကလဲၤလၢပှၤတဝီဖျၢၣ်န့ၣ် အဘူးကလီၤပှၤတဝီဖျၢၣ် နမ့ၢ်လဲၤ, သိၣ်ကလဲၤဘျဲလံ, အသိၣ်တဲအီၤ အါ, နမ့ၢ်လီၤအံၤ အိၣ်ဖဲထံကျိကၢၢ်ခိၣ်အံၤ တၢ်ပၢတဘ့ၣ်ဖဲဃုာ်, တထံဃီန့ၣ်ဒုး အပှၤအသိၣ်န့ၣ်ကနၤလီၤ တထ့ဖိခွါပှၤတၢ်အိၣ်တၢ်ယၢၤယဲလီၤနၤတန့ၣ်ဒုး ပာ်ထီၣ်ဝဲဖဲန့ၣ်ဘျီဒုး သိၣ်က့ၤလီၤထုးန့ၢ်ဘုဘ့ၣ်ခၣ်သး ဃဲၤဖိကျါဖိ ဘၣ်လဲၤတၢ်န့ၣ်ဒုး အသိၣ်ထုးထီၣ်န့ၣ် ဘၣ်လၢပှၤဖဲဃုာ်ခါယဲလီၤန့ၣ်န့ၣ် ဘၣ်ဝဲလၢပှၤဖဲဃုာ်ခါန့ၣ် ပှၢ်ဝဲထီၣ်တုၤလၢကၢၢ်ခိၣ်ဘျီဒုး နၤသိၣ်ဟဲထီၣ်ဆှၢဃဲၤဖိကျါဖိ တၢ်အီၣ်တၢ်အီဘုဘ့ၣ်ခၣ်သးတ့ထီၣ်န့ၣ် မ့ၢ်အပျဲၢ်ဒုးအါယဲဒီး တ့ထီၣ်ဝဲဒၣ်န့ၣ်ကနၤနၤထံၣ်န့ၣ်ဒုး ဒီးဒဲဒီးတိာ်ဒဲဖးဒိၣ်လၢ ဟဲဆှၢန့ၢ်ဝဲဒၣ်ဒီးထိၣ်ဖိဆီဖိဒီးထိၣ်ဖိစိပြးနၤ ဖဲဝဲဝံၤလံ တ့ထီၣ်ဝံၤလီၤဒုး သိၣ်ဧၢ, အဒုးယဲမၤစၢၤနၤဝံၤလံ, တၢ်အီၣ်လၢနမ့ၢ်တအိၣ်ဘၣ်န့ၣ် ယၢၤထီၣ် တဲဘၣ်ယၤ, ပှၤတၢ်အိၣ်ပတၢ်အိၣ်ယဲသးဆံးတဂ့ၤသိၣ်ဧၢ အဝဲတသးဆံးဘၣ်, တထံၣ်န့ၣ်ဝဲန့ၢ်ဒၣ်သိၣ်တထ့ဖိခွါတဂၤန့ၣ်ဒုး, အဝဲတသးတဆံးဘၣ်ဘျီဒုး, တထံၣ်န့ၣ်ဒုး ဘၣ်တဘၣ်ဘၣ်, အိၣ်ဖဲန့ၣ်တုၤဝဲလၢ အဝဲဒၣ်ပှၤလိကီန့ၣ်နၤ, ပှၤလိကီဝဲလိကီယဲတဂၤယဲလီၤ, ထံၣ်န့ၣ်ဒုးသ့ၣ်ညါဘၣ်တ့န့ၢ်အဆီကပိၤသူဝဲပာ်န့ၢ်အီၤန့ၣ်, ဆီကပိၤထိၣ်ကပိၤနၤထံၣ်န့ၣ်ဒုး ပှၤ အတ့ဝဲဒၣ်ဒုး ကကနၤနၤ, ထံၣ်န့ၣ်ဒုး မုၢ်ဒီးဆီဖိနီၣ်လွံၢ်ဘ့ၣ်ယဲၢ်ဘ့ၣ်, ဘ့ၣ်လါဆံယဲၢ်နၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ခးဘၣ်လၢဒွဲၣ်ဝဲဒွဲၣ်အံၤ ပှၤ ပှၤဒွဲၣ်ဝဲဒွဲၣ်အူလီၤကပီၤနၤဝဲန့ၣ် ဖဲဃုာ်တၢ်နၢ်ပၢၢ်အိၣ်ယံၤပှၤန့ၣ် ဒ်န့ၣ်ဒုးပှၤ ပဝဲထိၣ်လီၤဘုဒ်ဘုထီၣ်ထံၣ်န့ၣ်ဒုး အခိၣ်ပၢၤသၢၣ်န့ၣ် လါအံၣ်အုၣ်မးလီၤနၤ တဲဝဲဒၣ်န့ၣ် ခိၣ်ပၢၤသၢၣ် တထံၣ်န့ၣ်ဒုး ပှၤတဲအသိးယဘုဒုးဂ့ၤက့ၤအဂ့ၤ ပှၤဝဲကွၢ်လၢ ပှၤတဂၤန့ၣ်ဟဲလီၤတခွဲးအီၣ်ညၣ် အီၣ်သံသိညၣ်ပိာ်ပိာ် အိၣ်မုာ်ရူမုာ်ပီၤဝဲလဲၤ ကွၢ်ဟုၣ် ကွၢ်ဟုၣ်ဒီး ပှၤဖိသၣ်တဂၤဒုး တမ့ၢ်မးလၢ အဒိၣ်အထီယဲဘၣ် နီၢ်ဘၣ်ဒၣ်ဂီၤဖိဒ်လီၤ လိၣ်ဘိဖိန့ၣ် အါနံၤ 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 တရၣ်ဖီၣ်ချုးပူၣ်နၤ ဖီၣ်ချုးပူၣ်အတၢ်စံၣ်လီၤ ဖိၣ်ဃဲဖိတဂၤန့ၣ် တဲဝဲဒၣ် နတဘၣ်လိၣ်စံၣ်ဘၣ် လဲၤအိၣ်လဲၤအီၣ်ကဒီးယၤ နအိၣ်လၢ တဲဝဲဒၣ် ယအိၣ်လၢဒူပူၤသဝီပူၤအံၤ မူးတအိၣ်ပာ်တအိၣ် ပှၤမၤနၢၤအီၣ်ယၤတဘၣ်လဲၣ်န့ၣ် နတအီၣ်ဘၣ်မ့ၤအီၣ်ထံ အီၣ်မ့ၤအီၣ်ဘၣ်မ့ၤအီၣ်ဘၣ်ထံဘၣ် တဲဝဲဒၣ် ဘၣ်ဟးဝဲဒၣ်အံၤ လဲၤအိၣ်က့ၤဒီးယၤ တဲဝဲဒၣ် ကိးပုၢ်ကိးဝဲၢ်က့ၤလိာ်သး ဖိၣ်ဃဲဖိတဂၤဒီး ပျၢ်ထီၣ်ဝဲအခံန့ၣ်ဒ်န့ၣ်ဒုး ပျၢ်ထီၣ်ဝဲအခံလံ ထံၣ်န့ၣ်လဲၤအိၣ်လၢန့ၣ်ဘျီဒီး ပှၤ တဲဝဲဒၣ်သိၣ်ဧၢ လၢနသဝီန့ၣ်မ့ၢ် ပှၤတ့ၢ်ခိၣ်တ့ၢ်နၢ်တအိၣ်ဘၣ်မ့ၢ်လဲၣ် အါ သိၣ်ဆှၢထီၣ်ပှၤတ့ၢ်ခိၣ်ပှၤတ့ၢ်န့ၣ်အခိၣ်ကၠၢ်ကၠၢ်နးနး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဖိၣ်ဃဲဖိတဂၤနာ်က့ ကၠၢ်နါယဲဝဲန့ၣ်နာ်က့ ပှၤ အတၢ်မၤလိ အီၤလၢတနၢ်န့ၣ်နၤ လၢဃဲၤဃါဒီး ပှၤလၢခိၣ်မီၤဒီး ဝဲထ့ဘၣ်ယဲ ထံၣ်န့ၣ်ဒုး ပှၤ ဘၣ်ဝဲဖဲးဃုာ်ဒၣ်န့ၣ် ဘူးနၤပှၤဖုပှၢ်ဟဲအိၣ်တဂၤယတဲဝဲဒၣ် ဖဲးဃုာ်ဒၣ် ဘူးဒီးဝဲကၠီသနၢ်ဖိလီၤနၤ ဖဲးဃုာ်ဒၣ်န့ၣ် ဘူးဒီးကၠီသနၢ်ဖိဒုး ကၠီသနၢ်ဖိတဲအီၤဒုး အဝဲ တမ့ၢ်ဘၣ် တံၤတဲဝဲဒၣ် မုၢ်ဆါခီန့ၣ် ဟးအိၣ်တကိးယၤအံၤ မ့ၢ်နဖဲးအီသံးဖဲး ဒီးအတမ့ၢ်ဘၣ် တဲဝဲဒၣ် ဖိဒိၣ်ခွါဧၢ ယဖဲးအီသံး ဖဲးအီၣ်ဃုာ်အံၤဘူးဒီးနၤလီၤနၤ တဲဝဲဒၣ် တမ့ၢ်အယံၤဘၣ် တဲဝဲဒၣ် ဒီးမ့ၢ်ဘူးကၠါဒုး ဘၣ်လဲၤကူးဒိးလိာ်သးက့ၤအသု နၤ ယကမၢလီၤယပုၢ်ဒ့ခွါတဂၤအံၤ မ့ၢ်ကၠါန့ၣ်ဒီးကၠါန့ၣ် နၤထံၣ်ဒုး ပှၤတဲဝဲဒၣ် ပုၢ်ဒ့ဧၢ တဲဝဲဒၣ်အံၤဒုး ပှၤလဲၤကူးဘုကူးဟုန့ၣ်နၤ လၢန့ၣ်ခီဒုး လဲၤကူးဘုကူးဟု နၤထံၣ်န့ၣ်ဒုး ပှၤမၤန့ၢ်ဒိးလိာ်သးအဝဲလဲၤက့ၤ နၤ ပှၤဖိၣ်ဃဲဖိတဂၤန့ၣ် လဲၤ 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 ပှၤကူးဘုစၢၤဘၣ်လၢဘုသၣ်ဂီၤကပြုၢ်ပာ်ထံၣ်န့ၣ် လဲၤ လဲၤကူးဘုန့ၣ် တနံၤဘၣ်တနံၤ တနံၤဘၣ်နံၤ တသီဘၣ်တသီနၤ တဲဝဲဒၣ် ကူးဘုဒုး တထံၣ်န့ၣ်ဒုး အါ ပှၤကူးဘုအလီၢ်ပှဲၤန့ၣ်လၢာ်ကၠီ နၤထံၣ်န့ၣ်ဒုး ကလဲၤကးဘၣ်လၢ အဝဲဒၣ်ကၠီသနၢ်ဖိအဃုာ်န့ၣ် အပုၢ်တဂၤန့ၣ် လဲၤကူးဘု ကိးပုၢ်ဝဲပှၤဖိၣ်ဃဲဖိဂၤန့ၣ် တနံၤညါခဲဒုး ယကကူးက့ၤ နၤထံၣ်ဒုး ပှၤတဲ အဝဲနီၢ်သ့ၣ်လၢဘီန့ၣ် တဲအီၤဒီးမ့ၢ်ကူးကူးဒီး တထံၣ်န့ၣ်ဒုး ပှၤဟဲလံ ဝဲထီအီၣ်တ့ၤအီၣ်န့ၢ်ပှၤတၢ်မုာ်မုာ်နီၢ်နီၢ်ဘျီ ဝဲစံၣ်လီၤကူးဘုလူ အဝဲဒၣ် တၢ်ချၢန့ၣ်တဂၤလီၤနၤ ပှၤဟဲတုၤဘျီဒုး မၤဘၣ်ဘၣ် ပှၤဟဲတုၤတထံၣ်န့ၣ်ဒုး ပှၤဟဲတုၤဘျီ ပှၤကူးဝဲထံၣ်န့ၣ်ဒုး ကူး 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 ကူးဘုန့ၣ်နၤ ပှၤ ဟးဝဲကူးဘုကူးဟုဘျီဒုး ပှၤမုာ်ထူထီၣ်လံ တဲဝဲဒၣ် က့ၤထီၣ်မ့ၢ် တဲဝဲ နီၢ်သ့ၣ်ဖု နီၢ်သ့ၣ်လၢဘီခီဒုး ပှၤက့ၤထီၣ်နီၤဒ်န့ၣ် က့ၤထီၣ်တုၤဘျီဒုး ပှၤ ကွၢ်ဝဲဒၣ် အီၣ်မ့ၤအီထံဒီး အီၣ်မ့ၤဃီ နီၢ်တဲဝဲဒၣ် နမ့ၢ်တအီၣ်မ့ၤဘၣ်ခဲကီး အီၣ်တဘျီဃီဒီးနၤ တဲဝဲဒၣ် ပှၤဒီးနီၢ်သ့ၣ်လၢဘီကွၢ်ပှၤ တနၢ်တဖျၢၣ်အံၤဒုး ဒ်သိးမးလၢ ယတခွါကၠီတနၢ်ဖိတနၢ်လဲၣ် တဲဝဲဒၣ် ဃဲၤဃာ်တဖျၢၣ်ဒုးအစုလီၤ ကုတဖၣ်ဒုးအစုလီၤလီၤနၤ အဝဲတဲဝဲဒၣ်ဖိၣ်ဃဲဖိန့ၣ်နၤ အတမ့ၢ်ဘၣ် တဲဝဲဒၣ် အအံၤဒုး နအိၣ်ဒၣ်အံၤပှဲၤဂၤလဲၣ် တဲဝဲဒၣ် အါ ယအိၣ်တဂၤလီၤဒီး အါ နၤဒုးနအိၣ်တဂၤဒုးတသ့ဘၣ် တဲဝဲဒၣ် နီၢ်နဲအံၤ နဖဲးသံၣ်ဖဲးဃုာ်န့ၣ်ဒုး နလဲၤလဲၣ်တဂၤလီၤနီၤ တဲဝဲဒၣ်အံၤ ဒီးပှၤအိၣ်နီတဂၤဒီး နထ့ဒၣ်ယၤလဲၣ်နၤ, နထ့ဒၣ်တဂၤ နထၢဒၣ်လီၤဂာ်မးလၢ ယတခွါ ကၠီသနၢ်ဖိစုလီၢ်လီၤသ့ၣ်ညါက့လဲၣ်, တၢ်ယမါကၢ်အံၤ, ပှၤတထံၣ်န့ၣ်ဒုး ပှၤအီၣ်မ့ၤဝံၤ ပှၤမံဃၢဃၢဝဲ တမံဘၣ် အီၣ်မ့ၤဝံၤဘျီကွၢ်တၢ်ဝါ ဝါဝါနၤထံၣ်န့ၣ်ဒုး ကွၢ်တၢ်ဝါ ဝါ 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 ဝါဘျီဒုး ပှၤဝဲဒုး ကအိၣ်ဒီးပှၤတဂၤ နၤထံၣ်ဒုး မ့ၢ်တထံၣ်န့ၣ်ဒုး ပှၤမံဘျီဂဲၤထၢၣ် ပှၤအူထီၣ်ကွဲၤတဝီလံ, နပှၤအူထီၣ်ကွဲၤဘျီဒုး ပှၤစံၣ်လီၤဘျီဒုး ဝဲစံၣ်လီၤ ကူးဘုလံနၤဒ်န့ၣ် ကူးသ့န့ၣ်, ကူးဘုဘျီဒုး ပှၤကၠီသနၢ်ဖိဟးက့ၤထီၣ်အီၣ်မ့ၤတံာ်တံာ်ဘျီ လဲၤအိၣ်ဒီးလၢအလီၢ်န့ၣ်နၤ, အဝဲသးတမုာ်ဘၣ်နၤ ဟးက့ၤတုၤ ကူးဘုမုာ်ဘၣ်နၤ တဲဝဲဒၣ်, ယံာ်ဘျီဒုး ဟးက့ၤထီၣ်တဲထီၣ်တၢ်တကၠိၢ်ဖိဘျီ က့ၤထီၣ်ယံာ်က့ၤထၢၣ်မီၤ, ပှၤက့ၤအဝဲတက့ၤဘၣ်နၤ, အါ မုၢ်ခါန့ၣ်နၤ နၤနီၢ်ဧၢ ယလဲၤဆှၢနၤတဘၣ်ဘၣ်လၢနဟံၣ်, ဘၣ်ဝဲဒၣ် တဲတဲတၢ်ပှၤမုၢ်လီၤညါ တအံၣ်ကဲးကဲးလီၤန့ၣ်, အါ အဝဲတဲလဲၤ လဲၤဆှၢက့ၤယၤ နၤထံၣ်န့ၣ်ဒုး, ဝဲဖုလီၤက့ၤ ဝဲန့ၣ်ဒ်န့ၣ်, က့ၤဘျီဒုး ဖိၣ်ဃဲဖိလဲၤဆှၢဝဲန့ၣ် ကၠီသနၢ်ဖိပုၢ်န့ၣ် လဲၤဆှၢအီၤဒုး တထံၣ်န့ၣ်ဒုး လဲၤဆှၢတုၤဘျီဒုး အိၣ်ယကက့ၤလီၤပုၢ်ဒ့တဲဝဲဒၣ်အၢ, ဝဲတဂၤဃီဘျံးခိၣ် ဝဲဟဲက့ၤဟဲခိးသူၣ်လၢပှၤလီၢ်ခံ, ဝဲတဂၤက့ၤထီၣ်လၢန့ၣ်ဘျီဒုး အီၣ်မ့ၤအီထံတဂၤလီၤ, အိၣ်ခိးဝဲဒၣ်ပုၢ်န့ၣ် သ့ဃၢၤတဘံၣ်လီၢ်ခီဝံၤက့ၤထီၣ်, တုၤဘျီဒုး အပုၢ်က့ၤထီၣ်တုၤလၢ နီၢ်သ့ၣ်လီၤဟဲလူၤပျၢ်ခံက့ဒီး, ဝဲဆိကမိၣ်လၢတၢ်က့ၤအသးတၢ်န့ၣ်ဒုး တၢ်ဟဲလူၤပျၢ်ဝဲအခံန့ၣ်, က့ၤထီၣ်တုၤလၢဒဲဘျီဒုး ကွၢ်, ဝဲလဲၤကံၣ်အိၣ်ခိးသူၣ်လၢတၢ်ဃၢၤဝဲကွၢ်အိၣ်ဝဲ, တၢ်န့ၣ်ယတခွါကၠီသနၢ်ဖိမၢ်အီၤ, ယီၤဒုးနသရၣ်လဲၤဝဲဖြီးဖြီးဖြီးလဲၤဆ့ၣ်နီၤဘျီဒုး ဘၣ်အီၣ်မ့ၤယ့ၤ တဲဝဲဒၣ်, အ့ ဒီး အတမ့ၢ်ဘၣ် ခွါမုၣ်ဧၢ ဒီးမုၢ်ဟါတၢ်ခံး, နအိၣ်တံၤအိၣ်တီၢ်ယၤဒုး အတဘၣ်ဘၣ် တဲဝဲဒၣ်အံၤဒုး မ့ၢ်မၤကါဒုးတကျိးဘၣ် တဲဝဲဒၣ် ပှၤမ့ၢ်သ့ၣ်ညါနမိၢ်နပၢ်ခဲမၤသံတီၢ်သံဘၣ်ကီးယၤအံၤဒုး, အါသံဂ့ၤမူဂ့ၤ ခွါအံၤတက့ၤလၢၤဘၣ်အံၤဒုး, ဝါ တထံၣ်န့ၣ်ဒုး လၢန့ၣ်ဃီဒုး တထံၣ်န့ၣ်ဝဲမၢလီၤဝဲအသိၣ်န့ၣ်, နထံၣ်န့ၣ်ဒုး သိၣ်ဧၢ, အံၤဒုး ယကိာ်ဘုဒုးလီၤပျၢ်လံ, ယအိၣ်တသ့လၢၤဘၣ်, အံၤဒုး ယကဘၣ်က့ၤကဒါလီၤ, ဒီးပှၤသိၣ်ယၢၤထီၣ်သိၣ်ထီၣ်, သိၣ်တုၤထီၣ်လဲၣ်ဒီးကဘီဒုး တုၤထီၣ်ဒီးကဘီတၢ်ဘ့ၣ်ဘျီဒုး ဟဲထီၣ်တုၤဘျီဒုး အံၤသိၣ်တဲဝဲနကက့ၤဒုး, တၢ်လၢတၢ်ပှဲၤန့ၣ် ယကလဲၤမၢယပျဲၢ်လဲၤပျၢ်နခံတဂၤတဲဝဲဒၣ်, လၢနလိၣ်ဘၣ်တၢ်န့ၣ်, ဘုဘၣ်ဃီဒီးယကအီၣ်က့ၤ, အသိၣ်ဒီးပျဲၢ်ဒီးဘီၣ်တီၢ်လီၤက့ၤဘျီ ဝဲဒိးဃီၤချံဒ်ဂီၤ, ကဘီထံတလဲၤဘၣ်တလဲၤ တလဲၤဘၣ်တလဲၤတုၤ, အဝဲဒၣ်လၢ န့ၢ်ပာ်ဘျီဒုး တထံၣ်န့ၣ်တုၤဝဲန့ၢ်ပာ်လီၤ ဟးက့ၤဝဲန့ၣ်န့ၣ်, ဟးက့ၤ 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 မံတတီၤဘၣ်တတီၤ တတီၤဘၣ်တတီၤလၢ အလီၢ်န့ၣ် ဟးက့ၤ တုၤဝဲလၢ အတၢ်လီၢ်တၢ်ကျဲန့ၣ်ဒၣ်န့ၣ် ပှၤအံၤ အတမူအတကိး ထံၣ်ထီၣ်အီၤတထံၣ်န့ၣ် ပှၤအံၤ နၤက့ၤလံမ့ၢ်သူၣ်ခုသးခု ဖးမးန့ၣ် တဲဝဲဒၣ်အံၤဒုး ပှၤကိးဘၣ်ဂီၤဘၣ်အံၤဒုး တထံၣ်န့ၣ်ဒုး ပှၤအိၣ်တယံာ်တမီၢ်ဒုး အသိၣ် ပျဲၢ်တဂၤဒုး ဟဲတုၤဘျီဒုး ထံၣ်ဝဲအဟံၣ် ထံၣ်ဝဲအဃီ လၢာ်လံ, တထံၣ်န့ၣ်ဒုး ပှၤအသိၣ်လၢနဂီၢ်ဒုး ထံကျိတဘိန့ၣ်ဒုး ဟဲထီၣ်ထံကျိတဘိန့ၣ်ဒုး ဘၣ်ဒီး ကၠီသနၢ်ဖိဟံၣ်ခီၣ်ထံး, ကဲနၤ ထံကျိတဘိကဘီဟဲသ့မူနီၢ်လီၤ, ပှၤ တထံၣ်န့ၣ်အပျဲၢ်က့ၤလီၤဒ်န့ၣ်ဒုး အိၣ်တသီခံသီဘျံးခိၣ်က့ၤ နဒ်န့ၣ်, လၢန့ၣ်ကီးပှၤဃုနီၢ်သ့ၣ်လၢဘီလံ, နဒ် ပှၤဃုပှၤတဲမး အတၢ်လဲၤတၢ်က့ၤဖုလဲၣ်, နအံၤဒုး ပှၤဃုအီၤတဘၣ်လၢၤဘၣ်, ပှၤမ့ၢ်တထ့ဖိခွါတဂၤန့ၣ် ဃုပယၤဟးက့ၤ, တထံၣ်န့ၣ်သူၣ်ဂဲၤမီၤန့ၣ်, ဝါ, နမၤတဘၣ်လၢၤဘၣ်. ဃုဝဲဒၣ်ဒုးတဘၣ်လၢၤဘၣ်, တထံၣ်န့ၣ်ဒုး, အဝဲတဲတထ့ဖိခွါဧၢ, ယကက့ၤအိၣ်က့ၤလၢယတၢ်လီၢ်တၢ်ကျဲလီၤအံၤဒုး, ယအိၣ်ဒီးနၤဒုးတသ့ဘၣ်, ယဖိယအိၣ်, ယလံၤတအိၣ်လၢၤဘၣ်, ယဖိမုၣ်ဧၢ, မၤတဘၣ်ဘၣ်, အိၣ်ဒီးယၤတနံၣ်ယကဆှၢက့ၤနၤ, မ့ၢ်ပှၤမ့ၢ်တဆှၢဘၣ်ဟးက့ၤတသ့ယဲတထံၣ်န့ၣ် ဖးပျဲအိၣ်ဝဲဖဲန့ၣ်, အိၣ်ဖဲန့ၣ်ဘျီဝဲဟးက့ၤတုၤဝဲလၢအဟံၣ်အဃီ, လၢန့ၣ်ဘျီကတဲာ်ကတီၤထီၣ်ဝဲအဟံၣ်အဃီမူးမူးနီၢ်နီၢ်နၤပှၤ, တထံၣ်န့ၣ်ဒုးပှၤသိၣ်ဟဲထီၣ်ဒီးကဘီတုၤလံဘ့ၣ်မုၢ်ဘ့ၣ်ကၤသါ, မ့ၢ်ထိၣ်ဖိဆီဖိ ထိၣ်ဖိသိၣ်ဟဲပာ်လီၤတထံၣ်န့ၣ်ဒုး တဘၣ်တဲဘၣ် မ့ၢ်ကျီၢ်ဖိပနၢ်ဖိသိၣ်, ပှၤလၢနကဘၣ်သးန့ၣ်, လၢယဟံၣ်ယဃီအံၤ, ယမၤတဘၣ်လၢၤဘၣ်လၢယဟံၣ်ယဃီအံၤ, ယတၢ်အံၤအိၣ်အါတလၢလံ, ထံၣ်ဒုး, ပှၤ, ထံၣ်ဒုးဝဲဟးက့ၤအိၣ်ဝဲတထံၣ်သိၣ်ဟဲဆှၢတုၤဂီၤ ကဲဝဲဒၣ်ပှၤတၢ်အိၣ်တၢ်ယၢၤလၢတထ့ဖိကၠီၤဝဲ, သိၣ်ဟဲပာ်လီၤန့ၢ်အီၤဒီးကသ့ၣ်ဒီးကဆီဒုးတဘၣ်ကိၢ် တဘၣ်ဂီၤလၢၤဘၣ်, တထံၣ်န့ၣ်ဒုးအသိၣ်တ့ဃုာ်ဖျီဃုာ်အီၤန့ၣ်, လၢတထ့အဆဲးန့ၣ် တ့ဃုာ်ဖျီဃုာ်ဝဲမူးမူးနီၢ်နီၢ်, တထံၣ်န့ၣ်အသိၣ်တဲအီၤဒုး ယပာ်န့ၢ်နၤဒုး ထဲအံၤလီၤ, ယတၢ်သးနမ့ၢ်လီၤဘၣ်တၢ်ကီတၢ်ခဲန့ၣ် ယၢၤထီၣ်ဘၣ်ယၤ, ယမ့ၢ်လီၤဘၣ်န့ၣ် ယကယၢၤဘၣ်နၤ တဲအသိၣ်န့ၣ်, မ့မ့ၢ်ဒ်န့ၣ်ဒီးဒ်န့ၣ် သိၣ်ဖျီတုၤဘျီဒုးပှၤ အဝဲအိၣ်ဃုာ် ဆိဃုာ်ဝဲဒၣ်ဖဲန့ၣ် ထီၣ်ဖိနိလံၤဒီး ကတၢၢ်ဝဲန့ၣ်, ဖိသ့ၣ်လံၤသ့ၣ်ဧၢ, ဒိကနၣ်ကိးဂၤ